สวัสดีครับ คุณผู้ชมครับผม အကဝဲဒၣ် တနံၤဝံၤဒီး ယက copy န့ၢ်ဝဲဒၣ် ယကဒုးကနၣ်သုလီၤမ့ၢ်နီၤ. ဘၣ်ဃးဒီးတၢ်ကဲထီၣ်သးလၢ ဘျ့းဒဝဲၢ်ကဝီၤ တနီသရံၣ် သုးက့လွံၢ် သုးက့နီၣ်ဂံၢ်လွံၢ် ကဲဝဲဒၣ် သုးမုၢ်ဒိၣ်သ့ၣ်တဖၣ်ဧၢ, သုတၢ်ဖံးတၢ်မၤအံၤ မၤအီၤမ့ၢ်တီမ့ၢ်လိၤတစဲးဖိမ့ၢ်နီၤ, ဒ်သိးဒီးတၢ်ထံၣ်ကမၣ် သုတအိၣ်တဂ့ၤအဂီၢ်န့ၣ် ယအဲၣ်ဒိးလၢ သုအုၣ်ကီၤလီၤက့ၤသုတၢ်ကမၣ်, သုမ့ၢ်မၤကမၣ်ဘၣ်တၢ်ဒီး အုၣ်ကီၤလီၤက့ၤသုတၢ်ကမၣ်နီၤ. အဃိန့ၣ် ဘၣ်ဃးဒီး သရၣ်ဟဲခုၣ်တဂၤအတၢ်ဂ့ၢ်န့ၣ် အါဒၣ်တၢ်တက့ၢ်အီၤန့ၣ် လၢအပူၤကွံာ်န့ၣ် ပထံၣ်ဘၣ်လၢ အဝဲကဲဝဲဒၣ် ပခိၣ်ပနၢ် ဒ်အမ့ၢ်ဝဲဒၣ်ကီၢ်ရ့ၣ်နဲၣ်ရွဲၣ် တဲလီၤဝဲလံမ့ၢ် ဒီးပပဲာ်ထံနီၤဖးအီၤန့ၣ် ဖျါဝဲဒၣ်ရှဲရှဲပျီပျီဒ်သိးဒီး KTLA အတၢ်ကမၣ်, KTLA ကဘၣ်ဟံးမူဒါ, KTLA ပှၤဒီကရုၢ်မဲလၢ ဘျ့းဒဝဲၢ် အဒိၣ်ကတၢၢ်တဂၤန့ၣ် မ့ၢ်ဝဲဒၣ် သုးခိၣ်အဲၣ်ခွံ, အဃိန့ၣ် ဘၣ်ဃးဒီးသရၣ်ဟဲခုၣ်တဂၤတၢ်ဂ့ၢ်အံၤန့ၣ် ပကနၣ်အီၤဒီး အလဲၤအသးသဘံၣ်သဘုၣ်သဘံၣ်သဘုၣ်, အဃိန့ၣ် မ့မ့ၢ်လၢ ပဒီပုၢ်ဝဲၢ်လၢ KTLA တကပၤခီန့ၣ် အဝဲသ့ၣ်အုၣ်ကီၤလီၤသး 100 မျး 100 ပှဲၤပှဲၤလၢ အစုအခီၣ်တထလၢဘၣ် လၢတၢ်သံအပတီၢ်န့ၣ် ဘၣ်ဃးဒီးသရၣ်ဟဲခုၣ်အဂ့ၢ်န့ၣ် ပမ့ၢ်ကွၢ်က့ၤလၢ ပဝဲဒၣ် နီၣ်ဂံၢ်လွံၢ်သုးက့ အဒိၣ်အအါန့ၣ် ဘၣ်တၢ်ဒီကရုၢ်မဲလၢ KNU ကညီဒီကလုာ်စၢဖှိၣ်ကရၢ KNLA ဟဲကလီၤက့ၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဃိသတးန့ၣ် ဒီးတၢ်ဂ့ၢ်ပိာ်ထွဲထီၣ်အခံခဲအံၤန့ၣ် ဝဲဒၣ် နပာ်ဘံၣ်ပာ်ဘၢအီၤတန့ၢ်ဘၣ်. အဃိန့ၣ် သုးမုၢ်ဒိၣ်တဂၤလၢ်လၢ်လၢအမၤတၢ်ကမၣ်န့ၣ် ပကဘၣ်ဟံးထီၣ်ဖီၣ်ထီၣ်မူဒါလၢလၢပှဲၤပှဲၤလီၤ. ပမ့ၢ်ကွၢ်လၢသုးမုၢ်ဒိၣ်တၢ်သိၣ်တၢ်သီန့ၣ်မ့ၢ် တလိၣ်ပပာ်ဘံၣ်ပာ်ဘၢအီၤဘၣ်. အဃိန့ၣ် ယကဒုးကနၣ်သု အကဲဝဲဒၣ် တၢ်ကစီၣ်ဖိတခါ အဟဲသးလၢဝဲဒၣ် နီၢ်စကဲမူအိၣ်, မ့မ့ၢ်နီၢ်စကဲမူန့ၣ် အဝဲလူၤချုးဝဲဒၣ်လီၤတံၢ်လီၤဆဲး ဘၣ်ဃးဒီးတၢ်ဂ့ၢ်တၢ်ကဲထီၣ်သးန့ၣ်, အဃိန့ၣ် ကဒုးကနၣ်သု, တချုးလၢယဒုးကနၣ်သုဘၣ်န့ၣ် ဘၣ်ဃးဒီးတၢ်ဂ့ၢ်ကဲထီၣ်သးတခါအံၤန့ၣ် ထံဖိကီၢ်ဖိဒီးကမျၢၢ်သ့ၣ်တဖၣ် အဲၣ်ဒိးသ့ၣ်ညါလီၤတံၢ် တၢ်အိၣ်သးအနီၢ်ကီၢ် အဒိၣ်အါန့ၣ် ဖဲအပူၤကွံာ် တသီခံသီန့ၣ်, sorry, ဖဲအပူၤကွံာ်တသီခံသီန့ၣ် အဝဲဒၣ် တၢ်လၢသရၣ်ဟဲခုၣ်န့ၣ် အဝဲဒၣ်ဘၣ်ထွဲဝဲဒၣ်ဒီးလၢ တၢ်ဘူၣ်တၢ်ဘါတကပၤ, ပမ့ၢ်တဲတၢ်ကတိၤလၢလၢာ်န့ၣ် ဘၣ်ဃးလၢခရံာ်ဖိမ့ၢ်နီၤ, ခရံာ်ဖိတၢ်ဘူၣ်တၢ်ဘါတကပၤလီၤ. မ့ၢ်ဒၣ်ပပှၤကလုာ်လီၤ. အဃိသတးန့ၣ် အပူၤကွံာ်တသီခံသီန့ၣ် ယနၢ်ဟူလၢ အဝဲဒၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဘၣ်ဃုာ်ဒီးသရၣ်ပာ်စု အဝဲသ့ၣ် လဲၤထီၣ်ဝဲဒၣ်လၢ သုးက့လွံၢ်သုးဝဲၤလီၢ် မ့တမ့ၢ်တခီန့ၣ် လဲၤထီၣ်လၢကီၢ်ရ့ၣ် အဃိသတးဒီး အဝဲသ့ၣ်တၢ်လဲၤဃုသ့ၣ်ညါတဘျီအံၤန့ၣ် ပတဒိးန့ၢ်ဘၣ်အဆၢဒံးဘၣ်. သနာ်က့န့ၣ် အခဲအံၤန့ၣ် တၢ်ကစီၣ်ဟးထီၣ်သတူၢ်ကလာ် 1 hours ago အဝဲဒၣ် တနၣ်ရံၣ်ဒ်လီၤမး တနၣ်ရံၣ်ဘျဲၣ်ဘျဲၣ်ဒ်လီၤ. အဃိန့ၣ် ယကဒုးနၢ်ဟူသု ဝဲဘၣ်ဃးဒီးသရၣ်ဟဲခုၣ်တၢ်ဂ့ၢ်န့ၣ် သရၣ်ဟဲခုၣ်အတၢ်အိၣ်မူန့ၣ် ဘၣ်ကဲထီၣ်သးဒ်လဲၣ် လဲၤသးဒ်လဲၣ်န့ၣ် မ့မ့ၢ်ဘၣ်ဖုး နီၣ်ဂံၢ်လွံၢ် ပဝဲသုးက့နီၣ်ဂံၢ်လွံၢ်သၢပျၢၤအတၢ်ကမၣ်ဒီး ပကဟံးမူဒါလ့ၤတုၤလ့ၤတီၤ, တဘၣ်ပာ်ခူသူၣ်, တဘၣ်ပာ်ဘံၣ်ပာ်ဘၢတဂ့ၤ. ညၣ်န့ၣ် မ့ၢ်တအုၣ်တဘ့ၣ်န့ၣ် အုၣ်ဒီချံလီၤ. အဃိန့ၣ် တၢ်ဂ့ၢ်အဒိၣ်အအါန့ၣ် ကဲထီၣ်သးဖဲ ပဘျံးဒဝဲၢ်ဟီၣ်ကဝီၤ ပသုးက့လွံၢ် ဒီးပသုးရ့ၣ် 10 ဟီၣ်ကဝီၤ မတၤတဂၤလဲၣ် လၢအမၤကမၣ်တၢ်န့ၣ် အခဲအံၤန့ၣ် ကအိၣ်ဖျါထီၣ်လီၤ. အဃိန့ၣ် သုတအုၣ်ဒီတချံတဂ့ၤအဂီၢ်န့ၣ် ပမ့ၢ်မၤတၢ်လၢပပှၤကလုာ်အဂီၢ်တီတီလိၤလိၤန့ၣ် ကြၢးပဟံးမူဒါလ့ၤတုၤလ့ၤတီၤ. ယမ့ၢ်ပှၤသုးရ့ၣ် 10 ဖိတဂၤလီၤ. အဃိန့ၣ် ယသိၣ်ဒူမ့ၢ်ဂ့ၤ, ယခိၣ်ယနၢ်မ့ၢ်ဂ့ၤ, မၤတၢ်တတီတတြၢ်ဘၣ်န့ၣ် ယတလိၣ်ဘၣ်. ဘၣ်မနုၤဃိလၢယတလိၣ်ဘၣ်လဲၣ်န့ၣ် ပမ့ၢ်ကွၢ်က့ၤပပှၤကလုာ်ကညီဖိတကလုာ်အံၤ ဘၣ်တၢ်မၤအၢမၤနးအီၤလၢမီၤစိရိၤ တမ့ၢ်လၢပစိၤလၢၤဘၣ်. ဟဲဒၣ်လူၤဒၣ်ပကီၢ်ခိၣ်စီၤဘးအူကၠံ အစိၤကဒဲကး အခါန့ၣ်အဃိသတးဒီး ယမုၢ်လၢ်သပှၢ်ကတၢၢ်လၢ ယပှၤကလုာ်ကညီဖိ ကအိၣ်ဃူအိၣ်ဖိးလီၤက့ၤသး ဒီးမၤတၢ်လၢတၢ်မ့ၢ်တၢ်တီ ယဲဒုး ယအဲၣ်ဒိးတဲသုရှဲရှဲလီၤ. ယခီၣ်ခါမ့ၢ်ကမၣ်န့ၣ် ခးသံကွံာ်ယၤလၢပျီပူၤ, တလိၣ်သုကွၢ်ယမဲာ်ဘၣ်. ယမ့ၢ်မၤကမၣ်ယပှၤကလုာ်န့ၣ် ခးသံကွံာ်ယၤတဘျီဃီလၢပျီပူၤ. အဃိန့ၣ် ယအဲၣ်ဒိးလၢ ခိၣ်နၢ် သုးက့လွံၢ် ပှၤဘၣ်မူဘၣ်ဒါ ပမ့ၢ်တဲတၢ်ကတိၤလၢလၢာ်န့ၣ် ဟဲလီၤသးတဆီတဆီန့ၣ် သုးက့ခိၣ်မ့ၢ်ဂ့ၤ, ကီၢ်ရ့ၣ်ခိၣ်မ့ၢ်ဂ့ၤ, ဆၢထၢၣ်န့ၢ်ပှၤ ပဝဲထံဖိကီၢ်ဖိကမျၢၢ်သ့ၣ်တဖၣ်လၢတၢ်မ့ၢ်တၢ်တီ ပသးလီပကီၢ်သူလ့ၤလီၤ. ပတသးလီမီၤစိရိၤပၢပှၤဘၣ်. ပတူၢ်တၢ်အံၤအါလံ. အဃိန့ၣ် ပဝဲဘျံးဒဝဲၢ်သုးက့လွံၢ်ဟီၣ်ကဝီၤ ပခိၣ်ပနၢ်သ့ၣ်တဖၣ်ဧၢ, ဝံသးစူၤ ဆၢထၢၣ်က့ၤန့ၢ်ပှၤလၢတၢ်မ့ၢ်တၢ်တီနီၤ. ပသုးမုၢ်သံၣ်ဘိထီထီၣ်တဂၤ, သုးရ့ၣ်ထီထီၣ်တဘ့ၣ်, သုးဆှံးထီထီၣ်တဆှံး, သုးယဲၢ်ထီထီၣ်တယဲၢ်, သုးဒ့ထီထီၣ်တဒ့, မ့ၢ်မၤကမၣ်တၢ်တမံၤမံၤန့ၣ် ဟံးန့ၢ်အရ့လ့ၤတုၤလ့ၤတီၤ, တဘၣ်ပာ်ခူသူၣ်ပာ်ဒံးပာ်ဘၢအီၤတဂ့ၤ. ကညီသုးမုၢ်ဒိၣ်တအီၣ်လါလဲနီတဂၤဘၣ်. KNLA မ့ၢ်ဂ့ၤ, KTLA မ့ၢ်ဂ့ၤ, တအီၣ်လါလဲနီတဂၤဘၣ်. ဒ်သိးဒီးပပှၤကလုာ်ကထူၣ်ဖျဲးထီၣ်လၢကုၢ်အလီၢ်အဃိန့ၣ် ပဖီၣ်ထီၣ်တၢ်စုကဝဲၤဒီး ပဒုးဆၢတၢ်က့ၤ ပဒုၣ်ပဒါမီၤစိရိၤလီၤ. တဘၣ်မၤလိာ်သးဒ်အံၤတဂ့ၤ. ယအဲၣ်ဒိးတဲတၢ်ကတိၤဝဲန့ၣ်လီၤမး, ဒီးယကဟ့ၣ်ဒုးကနၣ်သုတၢ်ကစီၣ်ဒ်အမ့ၢ်ဝဲဒၣ် ပဒ့မုၣ်စကဲမူ အဝဲဒိးန့ၢ်ဝဲဒၣ်လ့ၤတုၤလ့ၤတီၤဒီး ပကကနၣ်သကိး, ဘၣ်ဃးဒီးတၢ်ဂ့ၢ်တၢ်ကဲထီၣ်သးလၢ သရၣ်ဟဲခုၣ်တဂၤအဂ့ၢ်အံၤန့ၣ်လီၤ. လီၤတံၢ်လီၤဆဲးရၣ် အရ့ဒိၣ်မးတကးဘၣ် လီၤတံၢ်လီၤဆဲးရၣ်မး, စကဲမူဟဲကဒါလၢတၢ်သူၣ်ဒိၣ်သးဖျိးနီတဝီညါ, စကဲမူဟဲကဒါလၢတၢ်သူၣ်ဒိၣ်သးဖျိးလံ စကဲမူသးတဂ့ၤလၢၤဘၣ်. စကဲမူမံဝဲမုၢ်ဂီၤန့ၣ်, စကဲမူမဲာ်ဆူၣ်လီၤမးလၢာ်လံ. ဟဲကတဲဘၣ်ဃးဒီးသရၣ်ဟဲခုၣ်အဂ့ၢ်, စကဲမူဃုဘၣ်လံမတၤတဂၤမၤသံသရၣ်ဟဲခုၣ်လဲၣ်နီၤ, ဒိးန့ၢ်ဘၣ်တၢ်ကစီၣ်ဖဲတမံၤလီၤ. အဃိန့ၣ် ဒိးန့ၢ်ဘၣ်တၢ်ကစီၣ်ကိၢ်ကိၢ်လၢၤလၢၤနီၢ်ဆိလီၤ, ဖဲတမံၤလီၤ ယဒိးန့ၢ်ဘၣ်. အဃိန့ၣ် အကိၢ်ကိၢ်လၢၤလၢၤဒုး မံလၢၤဘၣ်, ကဘၣ်တဲလီၤ. အဃိန့ၣ် သုးက့လွံၢ်ခိၣ်နၢ်တၢ်အိၣ်မူနီၤ ကဘၣ်ဟဲတဲလီၤ. အဃိန့ၣ် တလိၣ်မံဘၣ်. ခဲမုၢ်ဆ့ၣ်တၢ်မၤတအိၣ်ဝဲ, တလိၣ်မံဘၣ်. ဆှၢတၢ်ကစီၣ်ဒီးနၤ စကဲမူကတဲဒီးနၤလီၤ. အဃိန့ၣ် ဒိးန့ၢ်ဘၣ်တၢ်ကစီၣ်ကိၢ်ကိၢ်လၢၤလၢၤလီၤ. ဘၣ်ဃးဒီးသရၣ်ဟဲခုၣ်အဂ့ၢ်န့ၣ် ပှၤကညီကိးဂၤဒဲးနီၤ, အိၣ်လၢသုးက့လွံၢ်ပူၤမ့ၢ်ဂ့ၤ, ပှၤကညီလၢကွၢ်ယၤခဲခဲသ့ၣ်တဖၣ်မ့ၢ်ဂ့ၤ, ဝံသးစူၤ share ဘၣ်န့ၢ်ယၤ, share ဘၣ်န့ၢ်ယၤတၢ်ကစီၣ်တခါအံၤနီၤ, share ဘၣ်န့ၢ်ယၤ. ဘၣ်မနုၤအဃိသးလဲၣ် ပဘၣ် share န့ၣ်, ပှၤရ့ဒိၣ်မး, အရ့ဒိၣ်မးအဃိန့ၣ် ပကဘၣ် share နီၤ. တၢ်ဂ့ၢ်န့ၣ်လီၤတံၢ်လီၤဆဲးလံ, အိၣ်တ့ၢ်က့ၤလၢအကဘၣ်လဲၤဖီၣ်, အိၣ်တ့ၢ်က့ၤလၢအကဘၣ်ဟ့ၣ်က့ၤတၢ်ကမၣ်လီၤနီၤ. စကဲမူန့ၣ် ဒိးန့ၢ်ဘၣ်တၢ်ဂ့ၢ်န့ၣ် လီၤတံၢ်လီၤဆဲးနီၤ. အဃိန့ၣ် မဲာ်ညါထီၣ် မဲာ်ညါထီၣ်လီၤဝဲ, လၢထံကီၢ်ဒီးပှၤကလုာ်အဂီၢ်န့ၣ် ပမ့ၢ်ဟ့ၣ်လီၤ ပဟ့ၣ်လီၤသးထဲထဲအံၤန့ၣ် မ့တမ့ၢ်တၢ်နီတမံၤဘၣ်. ပှၤကညီလၢအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ဟ့ၣ်လီၤသးအါန့ၢ်ပှၤန့ၣ် အဃိသတးန့ၣ် ပတဘၣ်ဟ့ၣ်ဆိဘၣ်နီၤ. ပကတဲတၢ်တမံၤဂ့ၤတမံၤဂ့ၤန့ၣ် ပမ့ၢ်မၤတၢ်တမံၤန့ၣ် ပဘၣ်လိၣ်ဟ့ၣ်ဆိဘၣ်, ပတဘၣ်လိၣ်ဟ့ၣ်အဆိနီတစဲးဘၣ်. အဃိန့ၣ် စကဲမူမံနာ်က့ စကဲမူဝဲဆၢထၢၣ်လံ, တၢ်တလိၣ်မံလၢၤဘၣ်, အရ့ဒိၣ်လၢတၢ်ဂ့ၢ်တၢ်ကျိၤနီၤ. ယအဲၣ်ဒိးတဲဘၣ်သးသရၣ်ဟဲခုၣ်န့ၣ် မတၤတဂၤမၤသံလဲၣ်န့ၣ် စကဲမူသ့ၣ်ညါလံနီၤ, စကဲမူသ့ၣ်ညါလံ စကဲမူသ့ၣ်ညါလံမတၤတဂၤလဲၣ်ဟါ. ပှၤမၤသံသရၣ်ဟဲခုၣ်န့ၣ် ပှၤကညီလွံၢ်ဂၤ, သုးခိၣ်ခံဂၤ, အပျဲၢ်ခံဂၤ. အဃိန့ၣ် သုးခိၣ်ခံဂၤန့ၣ် မ့ၢ်ဝဲဒၣ်ဒီပုၢ်ဝဲၢ်, ပကတဲတီတီလီၤ. အိၣ်တ့ၢ်က့ၤဒီးတၢ်လၢပှၤကဘၣ်လဲၤဟံးန့ၢ်ဒီးဟံးန့ၢ်မူဒါဒီးလဲၤဖီၣ်အီၤလီၤ. ပှၤမ့ၢ်တဖီၣ်ဘၣ်ဒ်ဝဲန့ၣ် တသ့ဘၣ်နီၤ. ပှၤကညီလၢအမၤသံသရၣ်ဟဲခုၣ်န့ၣ် အဲလပူၤလၢကၠီဖးဒိၣ်ခိၣ် လၢအပျဲၢ်ခံဂၤ မၤသံဝဲ ပှၤမၤသံဝဲ မၤသံဝဲသရၣ်တဂၤန့ၣ် လွံၢ်ဂၤ, အဲလပူၤ လၢကၠီဖးဒိၣ်ခိၣ် မၤသံဝဲဒၣ်သရၣ်ဟဲခုၣ် လၢအပျဲၢ်ခံဂၤ, မၤသံဝဲဒၣ်သရၣ်ဟဲခုၣ်န့ၣ် ပှၤကညီန့ၣ် လွံၢ်ဂၤ. လီၤတံၢ်လီၤဆဲးလီၤနီၤ, လီၤတံၢ်လီၤဆဲးလီၤ. န့ၣ်ပှၤသုးရ့ၣ် 10 တၢ်အိၣ်မူနီၤ ယကတဲသု ဖဲလၢသရၣ်ဟဲခုၣ်ဟဲက့ၤထီၣ် ဖီၣ်သရၣ်ဟဲခုၣ်အဆၢကတီၢ်န့ၣ် အဝဲသ့ၣ်ဖီၣ်ဃုာ်ဝဲဒၣ်စ့ၢ်ကီးဒီး အဝဲဒၣ်ပှၤသဝီဖိတဂၤ, ပှၤသဝီဖိတဂၤန့ၣ် သ့ၣ်ညါဝဲဒၣ်လၢ ပှၤဖီၣ်အီၤလံန့ၣ် သ့ၣ်ညါဝဲလၢပှၤဖီၣ်အီၤလံန့ၣ် ခဲမုၢ်ဆ့ၣ်ယကဘၣ်သံလီၤ. ပှၤတဒူၣ်အံၤန့ၣ် ဖီၣ်ညီမ့ၢ်ချုးန့ၣ် မၤသံပှၤညီလီၤအဃိန့ၣ် ပှၤတဂၤလၢအစံၣ်ဖျိးဝဲန့ၣ် သ့ၣ်ညါလီၤသးလၢမုၢ်ဆ့ၣ်ထီၣ်အကဘၣ်သံအဃိန့ၣ် အတလီကီလီၤအသးဘၣ်. အတလီကီလီၤအသးဘၣ်. အဃိန့ၣ် အဝဲ ဘံၣ်ထီၣ်မဲာ်န့ၣ် အဝဲစံၣ်ဖျိးဝဲဒၣ်လီၤ. အစံၣ်ဖျိးဝဲဒၣ်အဆၢကတီၢ်န့ၣ် အဲလပူၤအပှၤသ့ၣ်တဖၣ်န့ၣ် အဲလပူၤအပှၤသ့ၣ်တဖၣ်န့ၣ် ခးကၠိဝဲဒၣ်အခံန့ၣ် အတၢ်ဘူၣ်ဂ့ၤလၢပှၤခးအီၤတဘၣ်ဘၣ်. ပှၤခးအီၤတဘၣ်ဘၣ် ဘၣ်ဆၣ်သနာ်က့န့ၣ် ဖဲလၢပှၤခးအီၤတဘၣ်ဘၣ်န့ၣ် အဝဲစံၣ်ပူၤဝဲအလီၢ်ခံန့ၣ် အဲလပူၤလၢအပှၤသ့ၣ်တဖၣ်န့ၣ် ဟးလူၤဃုတဘၣ်အီၤလီၤ. ကဃုမၤသံအီၤလီၤ. တၢ်ဝဲသ့ၣ်ညါတၢ်ဂ့ၢ်ဧါ. အဝဲသ့ၣ်ညါတၢ်ဂ့ၢ်ဒီး ပှၤဟးလူၤဃုမၤသံအီၤလီၤ. အဝဲဟးလူၤဃုမၤသံအီၤနာ်က့န့ၣ် ပှၤဃုမၤသံအီၤတန့ၢ်ဘၣ်. အဝဲက့ၤလၢအဟံၣ်တဘူၣ်ဘၣ် အဝဲစံၣ်ပူၤနာ်က့, အဝဲက့ၤအိၣ်ခူသူၣ်ဝဲဘၣ်ဟးအိၣ်ခူသူၣ်ဝဲလၢထံကျိထံကွၢ်ခံလီၤ. အဝဲဒၣ် လၢအိၣ်ခူသူၣ်လၢထံကျိထံကွၢ်ခံလီၤ. ခဲခဲနာ်က့မ့ၢ်နက့ၤတဘူၣ်ဘၣ် ပှၤဟးလူၤမၤသံအီၤ. ဖဲပှၤဖီၣ်န့ၢ်သရၣ်ဟဲခုၣ်န့ၣ် အဖီၣ်ဃုာ်လၢအီၤမး, အီၤန့ၣ် အဝဲစံၣ်ပူၤမး, အဝဲစံၣ်ပူၤ, အသ့ၣ်ညါလီၤသးလၢအဝဲဒၣ်အကသံအီၤအဃိန့ၣ် အဝဲစံၣ်ပူၤ. ပှၤကညီလၢမၤသံသရၣ်ဟဲခုၣ်န့ၣ် အဲလပူၤလၢဖးဒိၣ်ခိၣ်လၢအပျဲၢ်ခံဂၤ, သုမ့ၢ်အိၣ်လၢသုးက့ပူၤန့ၣ် လဲၤဖီၣ်ဟံးန့ၢ်က့ၤမူဒါ, လဲၤဖီၣ်ဟံးန့ၢ်က့ၤသုမူသုဒါလၢ သုကဘၣ်ဖီၣ်တံၢ်ဃာ်ဒၣ်ပှၤကညီလၢမၤသံ တၢ်အိၣ်ဖှိၣ်သရၣ်တဂၤန့ၣ် စကဲမူတဲလီၤသုလံခဲခဲအံၤန့ၣ်နီၤ, တၢ်ဂ့ၢ်တၢ်ကျိၤဝဲ တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤနီၤ, တမ့ၢ်တဲတၢ်အၢတၢ်သီတဲတၢ်လီတၢ်လံၣ်တၢ်လီဘၣ်. ပှၤကညီလၢမၤသံသရၣ်ဟဲခုၣ်န့ၣ် အဲလပူၤလၢကၠီဖးဒိၣ်ခိၣ် လၢအပျဲၢ်ခံဂၤ ပှၤကညီလွံၢ်ဂၤ. အဃိန့ၣ် ခဲခဲန့ၣ် သုကဘၣ်ဟံးန့ၢ်က့ၤ တၢ်ဘၣ်ဝဲဒၣ် မူဒါ လၢသုကဘၣ်ဟံးန့ၢ်အဂ့ၢ်အဝီယဲလဲၣ်လီၤ. စကဲမူန့ၣ် ဘၣ်မနုၤတဲဘူၣ်လဲၣ်, အထီၣ်ထါအိၣ်, ဖဲမုၢ်ယဲၢ်နံၤ တနံၤဝဲန့ၣ် လါထီၣ် မုၢ်ယဲၢ်နံၤန့ၣ် 18 သီ လါထီၣ် 18 သီအနံၤဝဲန့ၣ် မုၢ်ထူၣ် 12 နၣ်ရံၣ် အဲလပူၤလၢ အဝဲဒၣ်လါဒိၣ် အဒ့ဖိ ကီၢ်သဘျ့န့ၣ် လဲၤထံၣ်ဝဲဒၣ်နီၢ်မဲာ်ခၣ် လၢသုးရ့ၣ် 10 မုၢ်တဲအၢတဲသီဒၣ်နးနးတကျဲၤန့ၣ် တၢ်ပိာ်မုၣ်တဂၤန့ၣ် အလဲၤထံၣ်ဝဲဒၣ်သုးရ့ၣ် 10 သုးခိၣ်အဖိမုၣ်တဂၤန့ၣ်, သုနၢ်ဟူလီၤမ့ၢ်ယၤယတဲဒၣ်န့ၣ်, ပှၤဟဲတဲယၤတဂၤလၢယတဲဒၣ်ပှၤတနၢ်ဟူဘၣ်. သုနၢ်ဟူဧါ, သုမ့ၢ်နၢ်ဟူမၤထီၣ်ထံမုၢ်ကျၢၢ်ဒံး please. သုနၢ်ဟူဧါယတဲဒၣ်. Okay, good. ဖဲမုၢ်ယဲၢ်နံၤ 7 လါဘဲ 18 သီ မုၢ်ထူၣ် 12 နၣ်ရံၣ်န့ၣ် အဝဲလဲၤထံၣ်ဝဲဒၣ် နၢ်နးမ့ၢ်နီၤ, လၢ Facebook န့ၣ် အမံၤလၢနၢ်နး လၢကစၢ်လီၤကိးလၢ အဝဲ နီၢ်မဲာ်ခၣ် သုးက့ခိၣ် သုးက့ သုးရ့ၣ် 10 အဝဲဒၣ် အပှၤအဖိမုၣ် လဲၤထံၣ်ဝဲဒၣ်န့ၣ် အမၢဝဲဒၣ်နီၢ်မဲာ်ခၣ်တဂၤန့ၣ် အိၣ်ဃူအီၤ ထီၣ်ခးအီၤ, လၢအမၢဒၣ်တၢ်တဲလီၤန့ၢ်အတၢ်လၢ live ပူၤ, တၢ်တဲလီၤန့ၢ်အတၢ်လၢ live ပူၤ, ကဲကဲလဲၣ်န့ၣ်, တဲဒၣ်ဒ့မုၣ်နီၢ်မဲာ်ခါ တဲလီၤန့ၢ်သးတထံၣ် လၢသးတမၤသံဘၣ်သရၣ်ဟဲခုၣ်ဘၣ်, တဲလီၤန့ၢ်သးတထံၣ် လၢသရၣ်ဟဲခုၣ်တၢ်သံန့ၣ် သးတသ့ၣ်ညါဘၣ်. ယတဲလီၤတၢ်တဘၣ်ဘၣ်အဲလၢပူၤ, နမ့မ့ၢ်ပှၤကညီလၢတမၤသံဘၣ်သရၣ်ဟဲခုၣ်ဘၣ်န့ၣ် နဟဲတဲဒၣ်ဘူးအသး, နတတဲလီၤ live ဘၣ်. အဝဲလဲၤဃ့ဝဲဒၣ်တၢ်ကူၣ်လၢနီၢ်မဲာ်ခါရၤန့ၣ်အိၣ်န့ၣ် ဒ်သိးဒီးနီၢ်မဲာ်ခါကဟ့ၣ်ကူၣ်ဟ့ၣ်ဖးအီၤ, ဒ်သိးဒီးနီၢ်မဲာ်ခါကထီၣ်ခးအီၤ, နီၢ်မဲာ်ခါမ့ၢ်ထီၣ်ခးအီၤဟီဒ်န့ၣ် ခီဖျိလၢ နီၢ်မဲာ်ခါန့ၣ် အဝဲအပၢ်န့ၣ်ကဲဒၣ်သုးခိၣ်သုးနၢ်ဖဲန့ၣ်တဂၤက့. အဃိသတးန့ၣ်ဒီး နီၢ်မဲာ်ခါအကစၢ်ဒၣ်ဝဲမ့ၢ်ထီၣ်ခးအီၤန့ၣ် အဆိကမိၣ်လၢအခိၣ်ကပူၤ, အဃိန့ၣ် အဝဲလဲၤဃ့ဝဲဒၣ်တၢ်မၤစၢၤလၢနီၢ်မဲာ်ခါအိၣ်လၢ အဝဲဒၣ် တၢ်ကအိၣ်ဃူအီၤ, နီၢ်မဲာ်ခါတဲအီၤ ယအိၣ်ဃူနၤတသ့ဘၣ်. ဖဲန့ၣ်အဆၢကတီၢ်န့ၣ် နီၢ်မဲာ်ခါတဲအီၤ okay မ့ၢ်ကါ ဒိတၢ်ဂီၤလၢသးတဘ့ၣ်, အဒိတၢ်ဂီၤလီၤညီမးတဘူၣ်ဘၣ်. အဒိတၢ်ဂီၤလၢနီၢ်မဲာ်ခါမးတဘူၣ်ဘၣ်, ပှၤဃ့ဒိတၢ်ဂီၤလီၤလီၤ, အဒိတဘူၣ်ဘၣ်. အလဲၤန့ၣ် အလဲၤလၢ လါဒိၣ် အပုၢ်ကီၢ်သဘျ့ လၢအဲလပူၤန့ၣ် လဲၤတပူၤဃီ, စးထီၣ်ဖဲလၢသရၣ်တၢ်ဟဲခုၣ်တၢ်ဂ့ၢ်ဖဲလၢစးထီၣ်လၢယကိးထီၣ်အမံၤလၢ live ပူၤလၢယတဲ အဲလပူၤလၢ ပယံၤလၢ အဝဲဒၣ်ဖးဒိၣ်ခိၣ်လီၤန့ၣ်, စးထီၣ်ဖဲန့ၣ်န့ၣ် အဝဲအိၣ်လၢ လီအီၣ်က့ၤတဘူၣ်လၢၤဘၣ်, အဝဲက့ၤအိၣ်လၢယိၤကီၢ်, အဝဲက့ၤအိၣ်လၢဘီတံၢ်န့ၣ်, ဆိကမိၣ်, တၢ်တခါန့ၣ် မ့တမ့ၢ်ပမၤန့ၣ် ပဘၣ်စံၣ်ပူၤပသး, တၢ်တခါန့ၣ် ပမ့ၢ်တမၤဘၣ်ဟီဒ်န့ၣ် ပကဘၣ်မၢပှၤထီၣ်ခးပှၤဝဲ, တၢ်တခါန့ၣ် ပမ့ၢ်တမၤဟီဒ်န့ၣ် ပှၤဆိၣ်ဆၢဘၣ်လၢ ပမၤန့ၣ် ပတဲလီၤတဘူၣ်ယၤ, တဲယၤဒ်, တဲကဘၣ်ဘူၣ်မ့ၢ်ယၤ, တၢ်အိၣ်ဖှိၣ်သရၣ်ဒီတဂၤသံ, နစံၣ်ပူၤဒံးဧါ, မတၤတဂၤလၢမၤဘံၣ်မၤဘၢတၢ်လဲၣ်, ပဒိၣ်အဲၣ်နၤ, ဖိလ့, မၤဘံၣ်မၤဘၢတၢ်, မၤဘံၣ်မၤဘၢတၢ် ခဲခဲအံၤန့ၣ် မၤဘံၣ်မၤဘၢဝဲတန့ၢ်လၢၤဘၣ်. ခဲခဲအံၤန့ၣ် မၤဘံၣ်မၤဘၢဝဲတန့ၢ်လၢၤဘၣ်. ပှၤမၤသံသရၣ်ဟဲခုၣ်န့ၣ် အဲလပူၤ လၢဖးဒိၣ်ခိၣ် လၢအပျဲၢ်ခံဂၤ, ဖဲန့ၣ်န့ၣ် ဖီၣ်န့ၢ်န့ၢ်ဝဲဒၣ်လၢပှၤကညီတဂၤဒံး, ပှၤတဂၤန့ၣ်သ့ၣ်ညါလီၤသးလၢပှၤတဒူၣ်အံၤမ့ၢ်ဖီၣ်န့ၢ်ပှၤညီန့ၣ် ကမၤသံပှၤညီလီၤအဃိန့ၣ် အစံၣ်ပူၤဒံး, အစံၣ်ပူၤအဃိန့ၣ် ပှၤလူၤပှၤခးထွဲခံဒီးကျိဒီဒူၣ်အလူၤအီၤဒံး, ပှၤခးအီၤတဘၣ်ဘၣ်တၢ်ဘူၣ်ဂ့ၤ, အဝဲ နကွၢ်စးသရၣ်ဟဲခုၣ်တၢ်လီၤမၢ်န့ၣ်လၢ ပှဲၤသီလဲၣ် 7 လါဘၣ်, 7 လါဘၣ်, ဃိးတသီ 21 သီလၢန့ၣ်, 12 သီလၢန့ၣ်အက့ၤထီၣ်န့ၣ်, ခဲခဲန့ၣ်က့ၤကဒါလၢလါအီကူး 19 သီလံ. တၢ်တလါဘျဲၣ်ပှၤကညီလၢစံၣ်ဖျိးတဂၤန့ၣ် ဟးအိၣ်လၢထံခိၣ်ထံခံက့ၤလၢဟံၣ်တဘူၣ်ဘၣ်န့ၣ် နဆိကမိၣ်န့ၣ်ကလီၤ. ဘၣ်မနုၤအဃိသတးလဲၣ်, ပှၤဟးလူၤဃုမၤသံအီၤ ခဲခဲက့ၤတဘူၣ်လၢၤဘၣ်, ဟးအိၣ်လၢထံခိၣ်ထံခံဒံး ပှၤကညီလၢစံၣ်ဖျိးတဂၤန့ၣ်. အဃိန့ၣ် အဲလပူၤ ကၠီအဝဲဒၣ် ဒိၣ်ဖးဒိၣ်ခိၣ် မၤသံသရၣ်ဟဲခုၣ်လၢအပျဲၢ်ခံဂၤနီၤ, သ့ၣ်ညါလီၤတံၢ်လီၤဆဲးလီၤ. ဘၣ်မနုၤလၢသ့ၣ်ညါလီၤတံၢ်လီၤဆဲးလဲၣ်. ဘၣ်မနုၤလၢအအိၣ်လၢလီၤအီၣ်ပူၤတဘူၣ် လီၤအီၣ်က့ၤတဘူၣ်လၢၤဘၣ်လဲၣ်. ဘၣ်မနုၤလၢအဘၣ်က့ၤစံၣ်လၢယိၤကီၢ်လဲၣ်. အမၢပၠးဒ့မုၣ်နီၢ်မဲာ်ခး လၢ တဲလၢသးအိၣ်လၢယိၤကီၢ်န့ၣ် 3 လါ 4 လါလံ, သးတအိၣ်လၢလီၤအီၣ်က့ၤဘၣ်, သးတအိၣ်ဖဲန့ၣ်ဘၣ်, သးဟဲက့ၤအိၣ်လၢယိၤကီၢ် 3 လါ 4 လါလံ. တၢ်လၢပမ့ၢ်တမၤတၢ်မၤန့ၣ် ပတဘၣ်မၢပှၤတလဲၤပှၤဟးလံၣ်တၢ်ဘၣ်. ပတၢ်လၢပမ့ၢ်တမၤန့ၣ် ပကဘၣ်မၢလၢပှၤထီၣ်ခးပှၤလီၢ်တအိၣ်ဘၣ်. အဃိန့ၣ် တၢ်ဂ့ၢ်တၢ်ကျိၤဝဲစ့ရှ့လံနီၤ, ပှၤကညီလၢ တရူးသရၣ် ကဲမူဒါလီၤ. သုမ့ၢ်ကဲခိၣ်နၢ်လၢအဂ့ၤန့ၣ် သုဟံးန့ၢ်မူဒါကဘၣ်ဘူၣ်. ပှၤသံဒီတဂၤ, ပှၤသံန့ၣ် တမ့ၢ်ပှၤကညီလၢအသံလၢ ဟးမၤကြီမၤကြးတၢ် ဟးအီၣ်ဟုၣ်တၢ် ဟးအီၣ်တမျးတၢ်တမ့ၢ်, ပှၤဝဲဒၣ်ပှၤသံတဂၤလၢအလုၢ်ဒိၣ်ပှ့ၤဒိၣ်လၢကထံကီၢ်ဒီးပှၤကလုာ်အဂီၢ်လၢခါဆူညါ, လၢဖိဒံဖိသၣ်လၢကဒိၣ်ထီၣ်ခါဆူညါ, လၢကသိၣ်လိနဲၣ်လိက့ၤဝဲဒၣ်ယွၤကလုၢ်ယွၤကထါ ဆိကမိၣ်ဒၣ် စကဲမူက ဟ့ၣ်စိခီလီၤလီၤ, ဟ့ၣ်စိ, စကဲမူမံလံ, စကဲမူ live ဖဲမုၢ်ကၢန့ၣ် စကဲမူကဆၢထၢၣ်ကဒါဟီ, ပှၤမ့ၢ်ဆၢဒီးတၢ်ကစီၣ်တခါန့ၣ် စကဲမူဆၢထၢၣ်တဲထီၣ်လီၤ, ကိၢ်တဂ့ၤ, တလိၣ်မံဘၣ်, ပှၤကညီလၢမၤတၢ်လၢတၢ်မဲာ်ညါပူၤန့ၣ် အဘၣ်တူၢ်ဘၣ်နးသးနးန့ၣ်ယၤန့ၣ်, ကဲသိးယဘၣ်တူၢ်ဘၣ်နးသးလၢယကလုာ်လီၤန့ၣ် တခဲဘၣ် ပှၤကညီလၢမၤသံဝဲဒၣ်သရၣ်ဟဲခုၣ်န့ၣ် လီၤတံၢ်လီၤဆဲးလံ, အိၣ်တ့ၢ်က့ၤလၢသုကဘၣ်လဲၤဖီၣ်က့ၤ, သုကဘၣ်စံးစ့က့ၤလီၤ. ဝံၤန့ၣ် တမ့ၢ်လၢခံဂၤဘၣ်, လၢအပျဲၢ်ခံဂၤန့ၣ် ခဲလၢာ်န့ၣ်လွံၢ်ဂၤ, မ့ၢ်ဘျီန့ၣ် ကၠီလၢစံၣ်ဖျိးတဂၤန့ၣ် နာ်က့န့ၣ်ဃုက့ၤ, မ့ၢ်ဟးက့ၤအိၣ်က့ၤ, ဘၣ်ဆၣ်နာ်က့ဒီး အဝဲဟးက့ၤအိၣ်လၢသဝီပူၤမ့ၢ်တဘူၣ်ဘၣ်န့ၣ်ဒီး အဝဲဘၣ်လဲၤအိၣ်လၢ KTLA ကျါလီၤ. မ့ၢ်တလဲၤအိၣ် KTLA ကျါဒီးမုၢ်နၤခီ ပတထံၣ်လၢၤဘၣ်, ဝဲန့ၣ်ပှၤကဟဲမၤသံဒီးလီၤ. ပှၤကညီလၢမၤဘံၣ်မၤဘၢတၢ်ဂ့ၢ်လၢပှၤမၤသံဝဲဒၣ်သရၣ်ဟဲခုၣ်တခါအံၤန့ၣ်, အဲလၢပူၤလၢဖးဒိၣ်ခိၣ်လၢအပျဲၢ်ခံဂၤန့ၣ်, ပဒိၣ်အဲၣ်နၤသ့ၣ်ညါထံၣ်ဃီလီၤ. ဖိလ့သ့ၣ်ညါထံၣ်ဃီလီၤ. လ့မုၢ်သ့ၣ်ညါထံၣ်ဃီလီၤ. မၤဘံၣ်မၤဘၢဝဲထံၣ်ဃီလီၤ. သုထံၣ်ဧါ, မၤဘံၣ်မၤဘၢဝဲ, ဖးလ့မုၢ်မးန့ၣ် တတဲ, ယတဲလၢကိးထံၣ်သရၣ်ဟဲခုၣ်မးန့ၣ် တတဲဒၣ်နီတမံၤမံၤဘၣ်. အဃိန့ၣ် သုထံၣ်ကပူၤဒံး, နသုဆိကမိၣ်လၢ စကဲမူအိၣ်လၢအမဲရကၤ စကဲမူတသ့ၣ်ညါတၢ်ဘၣ်. သုထံၣ်ကပူၤ, မၤသံလီၤညီနီတဂၤဒီး စကဲမူကဃုပၠးနၤ. သုဆိကမိၣ်လၢစကဲမူန့ၣ် ကလီကလး, စကဲမူသံကွၢ်သုဘၣ်ဃးဒီးလံာ်ဂ့ၢ်သ့ၣ်, စကဲမူသံကွၢ်သုလၢဘၣ်ဃးဒီးလၢသုကိးထံၣ်သရၣ်ဟဲခုၣ်သ့ၣ် သုတစံးဆၢနီတဂၤဘၣ်. သုအိၣ်ဘှ့ၣ်ပြးလီၤ. ဘၣ်မနုၤလၢသုအိၣ်ဘှ့ၣ်လဲၣ်. တၢ်မ့ၢ်တၢ်တီသုတူၢ်လိာ်တဘူၣ်ဘၣ်. ခဲခဲတၢ်မ့ၢ်တၢ်တီဖျါထီၣ်လံ. အိၣ်တ့ၢ်က့ၤလၢသုကဘၣ်တူၢ်လိာ်လီၤ. အိၣ်တ့ၢ်က့ၤလၢသုကဘၣ်ဟံးန့ၢ်မူဒါလီၤ. နီၢ်နီၢ်န့ၣ် ပှၤကညီလၢမၤဘံၣ်မၤဘၢဃုာ်တၢ်ဒီးပှၤမၤသံတၢ်ဖိသ့ၣ်တဖၣ်သ့ၣ်ဂ့ၤန့ၣ် ကဘၣ်ဟံးန့ၢ်မူဒါလီၤ. ပှၤကဘၣ်ဟံးန့ၢ်မူဒါလီၤ. ပတမၤသံဘၣ်ဒီး ပကဘၣ်ဟးမၢအညီထီၣ်ခးပှၤ, ကဘၣ်မၢပှၤကညီ live လီၤလၢ live စိၤပူၤလၢ အဲလ်ပူၤန့ၣ် တမၤသံတၢ်ဘၣ်, အဲလ်ပူၤတသ့ၣ်ညါဘၣ်, အဲလ်ပူၤမၤ, ပှၤဘၣ်တဲအလီၢ်တအိၣ်ဘၣ်, ပှၤဘၣ်တဲအလီၢ်တအိၣ်ဘၣ်, နဘၣ်ဟဲဃ့တၢ်မၤစၢၤအလီၢ်တအိၣ်ဘၣ်. ပမ့ၢ်ပာ်လီၤသးလၢပတမၤသံတၢ်ဘၣ်န့ၣ် ပကဟဲထီၣ်လၢ live စိၤပူၤသ့, ပကတဲလီၤယၤ ယမံၤလၢအဲလ်ပူၤ စကဲမူဟးတဲကြီတၢ် စကဲမူန့ၣ် အဝဲတဲနၤတဘၣ်ဘၣ် ယတမၤသံဘၣ် တတဲနီတဘျီဘျီဘၣ်. ဖးလ့မုၢ် တတဲနီတဘျီဘျီဘၣ်. ခဲခဲန့ၣ်လီၤတံၢ်လီၤဆဲးလံ. ခဲခဲလီၤတံၢ်လီၤဆဲးလံ. သုအိၣ်လၢသုးက့လွံၢ်ပူၤဂ့ၤ, သုအိၣ်လၢသုးက့ယဲၢ်ပူၤဂ့ၤ, သုမ့ၢ်ခိၣ်နၢ်လၢအဂ့ၤန့ၣ် လဲၤဖီၣ်ပှၤတဒူၣ်န့ၣ် ဟ့ၣ်လီၤတၢ်ကမၣ်. ပှၤကညီန့ၣ် မၤတၢ်ကမၣ်န့ၣ် ကစၢ်ဘၣ်တူၢ်လီၤ. မၤတၢ်ကမၣ်န့ၣ် ကစၢ်ဘၣ်တူၢ်လီၤ. ယတဲသုလၢမ့ၢ်ဧါ, စကဲမူကဃုတုၤလၢဘၣ်န့ၣ် အဝဲသ့ၣ်ဆိကမိၣ်ဒၣ်စကဲမူန့ၣ် ကလီကလးလီၤမး. တကလီကလးဘၣ်. ယတဲဝံၤလံ, သရၣ်ဟဲခုၣ်န့ၣ် မတၤတဂၤမၤသံ သရၣ်ဟဲခုၣ်န့ၣ် ယကဃုတုၤလၢဘၣ်န့ၣ်, ယအၢၣ်လီၤယသးမ့ၢ်ဧါ, ယအၢၣ်လီၤယသး ယကမၤပှဲၤပှဲၤ စကဲမူတလိၣ်မံဘၣ်. ယတနၤညါကဆ့ၣ်နီၤအိၣ်ခိးကနၣ်တၢ်ကစီၣ်ဒီနၤကျၢၤလီၤ. သုးက့လွံၢ်တဘ့ၣ်န့ၣ် ယကမၤတုၤလၢလီၤပှီၢ် လၢခိၣ်နၢ်သ့ၣ်တဖၣ်န့ၣ် လၢကၠီၣ်မဲာ်ကၠီၣ်နါတဘူၣ်လၢၤဘၣ်. တၢ်ဂ့ၢ်လၢမၤဝဲဒၣ်လၢတဘၣ်တပူၤအဒူၣ်န့ၣ် ယကအိးထီၣ်ဝဲခဲလၢာ်လီၤ. ခဲခဲန့ၣ် တတုၤဒၣ်လၢၤဘၣ် ညီနီတဒူၣ်ဘၣ်, ယကတုၤဒၣ်လၢသုးက့လွံၢ်တဒူၣ်န့ၣ်လီၤ. သုးက့လွံၢ်ခိၣ်နၢ်လၢအအိၣ်ခဲခဲအံၤန့ၣ် မ့ၢ်တအိၣ်လၢၤဘၣ်န့ၣ် နဆိကမိၣ်လၢထံကီၢ်ကဂ့ၤထီၣ်ထဲလဲၣ်. ဟါ, ကမျၢၢ်သ့ၣ်တဖၣ်န့ၣ် အတၢ်အိၣ်မူကဂ့ၤထဲလဲၣ်. အတၢ်ခွဲးတၢ်ယာ်ကအိၣ်ထီၣ်ထဲလဲၣ်. ခဲခဲကမျၢၢ်တၢ်ခွဲးတၢ်ယာ်တအိၣ်ထီၣ်တမံၤဘၣ်. နတဲတၢ်တမံၤမးတဘူၣ်ဘၣ်. နတဲတၢ်တမံၤန့ၣ် နခိၣ်သၣ်ဃံလီၤမးလီၤ. တဲတၢ်ခံမံၤ နခိၣ်သၣ်ဃံလီၤမးလီၤ. ဟါ, ယတဲသုလံဧါ. သရၣ်ဟဲခုၣ် နမတၤတဂၤမၤသံအီၤလဲၣ် ယသ့ၣ်ညါန့ၣ်. ယတဲလဲလိာ်အဲလပူၤလၢကၠီပှၢ်ပယံၤ အဲလပူၤကၠီပှၢ်ပယံၤ, သုတဘၣ်သးဟံးန့ၢ်မူဒါဘၣ်မ့ၢ်ဧါ. ခဲခဲယဘၣ်ပျးသုလၢသ့ၣ်သု, သုမ့ၢ်တနာ်ယၤဘၣ်န့ၣ်, သုလဲၤလၢနီၢ်မဲာ်ခါအိၣ်န့ၣ်, လဲၤကးအီၤန့ၣ်, ဖဲလၢ အဲလပူၤလၢကီၢ်သဘျ့လဲၤလၢနီၢ်မဲာ်ခါအိၣ် လဲၤဃ့တၢ်မၤစၢၤလၢ အိၣ်ဃူအီၤထီၣ်ခးအီၤန့ၣ်, နီၢ်မဲာ်ခါဟံၣ်ဖိဃီဖိကိးဂၤဒဲး အမိၢ်အိၣ်အနီၢ်အိၣ်, အပုၢ်အဝဲၢ်အိၣ်ကိးဂၤဒဲးလီၤ. ပှၤနၢ်ဟူကိးဂၤဒဲးလီၤ. ဖဲလၢအတဲဒၣ်ဆၢကတီၢ်န့ၣ် အမဲာ်သၣ်